Hello ဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ် ကဲ တထံၣ်လိာ်ဘၣ်သးန့ၣ် အိၣ်တဘျုးသီလံနီၤ. တဘျီတခီၣ်ယၤနာ်က့ ပှၤယမၤတချုးနီၤ, ယမိၣ်သးမၤ live နာ်က့သ့ၣ်န့ၣ် ယတၢ်ဆၢကတီၢ်တအါဘၣ်နီၤ. တဘျီတခီၣ်န့ၣ် အဃိန့ၣ် ချုးဆၢကတီၢ်ဒ်န့ၣ် ဟဲထီၣ် live လီၤ. ကဲ တနံၤညါအံၤန့ၣ် လါ June ထီၣ်ဝဲဒၣ် 9 သီလံနီၤ, လါ July လါ July ထီၣ်ဝဲဒၣ် 9 သီ okay နီၤ. ဒီးပကကွၢ်ဝဲဒၣ်တၢ်ကစီၣ်ဒီးတၢ်မၤသးလၢအလီၤဆီသ့ၣ်တဖၣ်အိၣ်ဝဲဒၣ်အါမးလီၤနီၤ. အဃိသတးန့ၣ် ဒီပုၢ်ဝဲၢ်လၢအတမံဒံးသ့ၣ်တဖၣ်နီၤ, သုမ့ၢ်တမံဒံးဘၣ်ဒီးဟဲထီၣ်ဒိကနၣ် okay, ပကတဲဘၣ်ဃးဝဲဒၣ်အဝဲန့ၣ် တၢ်ဂ့ၢ်တၢ်ကျိၤဒီးတၢ်မၤသးသ့ၣ်တဖၣ်နီၤ. အါစုအါဘျီန့ၣ် ပသးပ့ၤနီၣ်ပာ်သူၣ်ပာ်သးလၢ ပခိၣ်ပဃၢၤတဝဲနီၤ, လၢတၢ်မၤသးသ့ၣ်တဖၣ်လၢထံရူၢ်ကီၢ်သဲးမ့ၢ်ဂ့ၤနီၤ, ဒီး ပတကြၢးဝဲန့ၣ် အိၣ်မံဆိၣ်မံခ့မံတပ့ၤဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် ထီဘိန့ၣ် ဘၣ်ထွဲဒီးပတၢ်အိၣ်မူလီၤနီၤ. အဃိန့ၣ် ပကကွၢ်ဝဲဒၣ်အဆိ တနံၤညါအံၤဒၣ်ဝဲန့ၣ်နီၤ, တၢ်ကစီၣ်လၢဘၣ်ဃးဝဲဒၣ်လၢ Iran ဒၣ်ဝဲန့ၣ် ကူၣ်မၤသံဝဲဒၣ် Donald Trump နီၤ. ဒီးဒီပုၢ်ဝဲၢ် တချုးဒ်လၢပကွၢ်ပတဲတၢ်ဂ့ၢ်ဝဲန့ၣ်န့ၣ်နီၤ, သုထံၣ်လံဝဲဒၣ် video တခါန့ၣ်လံဧါ လၢ Iran ဒၣ်ဝဲန့ၣ် လဲၤပာ်လီၤဝဲဒၣ် အခိၣ်နၢ်မ့ၢ်နီၤ, အကီၢ်ခိၣ်လၢအကဲဝဲဒၣ် Ayatollah Khamenei လၢဘၣ်တၢ်မၤသံဝဲဒၣ်အီၤလၢတၢ်ဒုးစးထီၣ်ဝဲဒၣ်အခီၣ်ထံးခါန့ၣ်နီၤ. ဒီးအဝဲန့ၣ် တၢ်လဲၤပာ်လီၤဝဲဒၣ်အီၤနီၤ, မဟါကတနံၤလီၤနီၤ, ယကပျးန့ၢ်ဝဲဒၣ်သု video ဝဲအံၤနီၤ. လံ ကစၢ်ဧၢနီၤ, တလီၤဆီန့ၣ် တလီၤဆီန့ၣ် zombie အကါအီၤနီၤ, တလီၤဆီန့ၣ် အဝဲန့ၣ်လၢရၣ်ပူၤအီၤ သ့ၣ်ညါဘၣ်နီၤ. နကွၢ်စၢ်န့ၣ် ပှၤကၠီၣ်လီၤဝဲဒၣ်အဝဲအ coffin မ့ၢ်နီၤ, ပှၤကၠီၣ်လီၤဝဲဒၣ်အလိန့ၣ်နီၤ, တဲပှၤလၢအကကွဲၢ်ညါဟဲထီၣ်ဝဲဒၣ်နီၤ. ယကွၢ်န့ၣ်လီၤပျံၤလီၤဖုးညါနီၤ, ပှၤတနီၤနီၤဒ်န့ၣ် ယထံၣ်ဝဲဒၣ် comment တနီၤနီၤတဲဒၣ်မ့ၢ်နီၤ, တမ့ၢ်ယတဲဘၣ် okay, comment တနီၤနီၤတဲဒၣ်လၢ အံၣ်စရ့လးနီၤ, တဲဒၣ်နသ့ၣ်ညါလီၤမ့ၢ်ဧါနီၤ, တဲဒၣ်လၢ နလဲၤကွံာ်လီၤဝဲန့ၣ်တဖျၢၣ်နီၤ, ခွံတလးလီၤနီၤ. တၢ်သ့ၣ်တဖၣ်န့ၣ် ကဲပှၤကမျၢၢ်မ့ၢ်ဧါနီၤ, ဘၣ်ဆၣ်ဒီး နကထံၣ်ဘၣ်ဝဲဒၣ်နီၤ, ပှၤကမျၢၢ်လၢအဆီၣ်ထွဲဝဲဒၣ် Islamic Republic ဝဲအံၤအိၣ်ဒီဒူၣ်လီၤနီၤ. လီၤဂာ်ဒ်သိးလၢကီၢ်ပယီၤလီၤ, ကီၢ်ပယီၤန့ၣ် ဒ်သိးပှၤလၢအဆီၣ်ထွဲ မင်းအောင်လှိုင် သ့ၣ်န့ၣ် အိၣ်ဒီဒူၣ်မ့ၢ်ဧါနီၤ, သ့ၣ်ညါလၢအမၤတၢ်တဂ့ၤဘၣ်နာ်က့. အဃိန့ၣ် နကွၢ်စၢ်အ့ၣ်ကၠီၣ်လီၤဝဲဒၣ်အလိတဖျၢၣ်အံၤနီၤ. ဒီးမ့ၢ်ပှၤဒိ video တခါအံၤန့ၣ် အဂီၤမ့ၢ်ဃ့လီၤဧါ, ဒီးပှၤမၤဂီၤဝဲဟီဧါဒ်လဲၣ်, ယကွၢ်န့ၣ် မၤသးတမျိုးတပၤနီၤ, လီၤဂာ်လၢအဝဲန့ၣ်လၢရၣ်ပူၤအီၤဒီးနီၤ. Okay နီၤ, အဃိသတးန့ၣ် အဝဲအံၤန့ၣ် လဲၤခူၣ်လီၤဝဲဒၣ် အဝဲန့ၣ် လဲၤပာ်လီၤဝဲဒၣ် အခိၣ်နၢ်မ့ၢ်နီၤ. အဃိန့ၣ် ပကကွၢ်စၢ်ခဲအံၤနီၤ လၢတၢ်ကစီၣ်လၢပာ်ဖျါထီၣ်ဝဲဒၣ်နီၤ, တဲဒၣ်လၢအံၣ်စရ့လးတဝဲန့ၣ် ဟ့ၣ်ပလီၢ်ဝဲဒၣ်ကီၢ်အမဲရကၤလၢ Iranian တဝဲန့ၣ်နီၤ, ပှၤ Iran ဖိသ့ၣ်တဖၣ်န့ၣ် ကူၣ်ထီၣ်ဖးလီၤဝဲဒၣ်လၢ ကမၤသံဝဲဒၣ် Donald Trump နီၤ. ဒီးယဆိကမိၣ်တၢ်တခါန့ၣ်ဒုး တမ့ၢ်တၢ်လၢအဆန်းဘၣ်နီၤ, မ့ၢ်အလီၤပျံၤနာ်က့သ့ၣ်န့ၣ် Iran အဝဲန့ၣ် အစုဒုၣ်စုတီၤသ့ၣ်န့ၣ် လၢကီၢ်အမဲရကၤပူၤန့ၣ် အိၣ်ဒီဒူၣ်လီၤနီၤ, အိၣ်ဒီဒူၣ်လီၤ, နတသ့ၣ်ညါဘၣ် အဝဲသ့ၣ်အတၢ်မဲာ်ချံအိၣ်လၢတၢ်လီၢ်ကိးပူၤဒဲးလီၤနီၤ. အဃိန့ၣ် နကွၢ်စၢ်ထံဖိကီၢ်ဖိလၢအ support အဝဲသ့ၣ်အိၣ်ဒီဒူၣ်, အနီၢ်ကီၢ်န့ၣ် Iran န့ၣ် ကဲဝဲဒၣ်အမဲရကၤဒုၣ်ဒါမ့ၢ်ဧါနီၤ, တကြၢး support ဘၣ်နာ်က့သ့ၣ်န့ၣ်နီၤ, ပှၤလၢအ support ဝဲဒၣ် Iran အိၣ်ဒီဒူၣ်နီၤ. ဒီးဖဲအံၤတဝဲန့ၣ်နီၤ တၢ်စံးဝဲဒၣ်လၢအဝဲန့ၣ် တၢ်ဒုးတၢ်ယၤဒီးတၢ်အိၣ်သးတၢ်ဖ့ၣ်ဆၢလၢ မုၢ်ထီၣ်တၢ်ခၢၣ်သးဝဲအံၤန့ၣ်နီၤ, တၢ်ဖ့ၣ်ဆၢအိၣ်ဒံးလီၤမ့ၢ်နီၤ, အိၣ်ဒံးလီၤဒီး Iran တဝဲန့ၣ် ကူၣ်မၤသံဝဲဒၣ် Donald Trump နီၤ. ယဆိကမိၣ် Donald Trump ဒ်ပှၤသးဟ့အီၤဒီဒူၣ်နီၤ, ဘၣ်မနုၤဃိလဲၣ်, ပှၤတဂၤလၢ အမ့ၢ်တကဲထီၣ်တၢ်နီၣ်တၢ်ဘျါလၢနဂီၢ်န့ၣ်နီၤ တမ့ၢ်လၢနကသးဟ့ဘၣ်မ့ၢ်ဧါနီၤ. တၢ်လၢ Donald Trump န့ၣ် အဝဲမၤတၢ်န့ၣ် ဒ်သိးအဒုၣ်ဒါသ့ၣ်သးဟ့အီၤမ့ၢ်ဧါနီၤ, ခီဖျိလၢအဝဲန့ၣ်နီၤ တဟ့ၣ်ဆှၢဝဲဒၣ်အဒုၣ်ဒါဘၣ်နီၤ, ဆၢထၢၣ်ထီဒါဝဲဒၣ်ဒူဒူလီၤ. နကွၢ်စၢ်အမဲရကၤကီၢ်ခိၣ်လၢအပူၤကွံာ်ပူၤကွံာ်သ့ၣ်န့ၣ်နီၤ အဲၣ်ဒိးမၤဝဲဒၣ်လၢတၢ်မုာ်တၢ်ခုၣ်အကျဲ ဘၣ်ဆၣ်ဒီး ထဲဒၣ်လီၤလၢဘၣ်ဟ့ၣ်လီၤဝဲဒၣ်စ့လဲလဲလီၤမ့ၢ်ဧါနီၤ, ဘၣ်လဲၤတၢၢ်လီၤန့ၢ်ဝဲဒၣ် Iran စ့လၢကဘီယူၤညါ ဒီး Iran တဒိကနၣ်အကလုၢ်ဘၣ်နီၤ. ဘၣ်ဆၣ်ဒီးလၢ Donald Trump အစိၤန့ၣ်အီၤဒ်န့ၣ်နီၤ အဝဲတလဲၤတၢၢ်လီၤန့ၢ်ပှၤစ့ဘၣ်, လဲၤတၢၢ်လီၤန့ၢ်ပှၤလၢအဝဲန့ၣ် မ့ၣ်ပိၢ်သ့ၣ်မနုၤသ့ၣ်လီၤမ့ၢ်ဧါနီၤ. အဃိန့ၣ် ပကွၢ်ဝဲဒၣ်ဖဲအံၤနီၤ Israel intelligence နီၤ, အံၣ်စရ့လးအတၢ်မဲာ်ချံတဝဲန့ၣ် အပတီၢ်ထီကတၢၢ်လၢဟီၣ်ခိၣ်ချၢလီၤ. ဒီပုၢ်ဝဲၢ်အံၤတဲသုနီၤ, ပှၤကညီတၢ်ပၢၢ်ဆၢသ့ၣ်န့ၣ်ယါ, မ့ၢ်လဲၤမၤန့ၢ်ဝဲဒၣ်အဝဲန့ၣ်, မ့ၢ်လဲၤမၤန့ၢ်ဝဲဒၣ် training လၢ အံၣ်စရ့လးနီၤ တၢ်မဲာ်ချံကန့ၣ် အဂၤ 50 လီၤန့ၣ် ကစၢ်နီၤ မ့ၢ်အီၤလၢမၤတနၢၤလၢၤဘၣ်နီၤ. ပှၢ်အဝဲသ့ၣ်န့ၣ် အဝဲသ့ၣ်အတၢ်မဲာ်ချံန့ၣ် အပတီၢ်ထီမးနီၤ, ပှၤကညီကိးလၢတၢ်မဲာ်ချံမ့ၢ်နီၤ, နာ်က့အကဲ intelligent နီၤ, တၢ်လၢ intelligent န့ၣ် ဒ်သိးပှၤထၢတၢ်ကစီၣ်သ့ၣ် ထၢတၢ်ဂ့ၢ်တၢ်ကျိၤသ့ၣ်ကန့ၣ်မ့ၢ်ဧါနီၤ, နမ့ၢ်တဲတၢ်မဲာ်ချံတကမၣ်ယံၤဘၣ် ကွၢ်ဟုၣ်ကွၢ်စူၣ်ဒၣ်မ့ၢ်ဧါနီၤ, ဘၣ်ဆၣ်ဒီးယကိးန့ၣ် မၤသးတမံၤတပၤနီၤ, လီၤဂာ်လၢအပတီၢ်တထီၣ်ဘးဘၣ်ယၤဘၣ်. Okay နီၤ, အဃိန့ၣ် ဖဲအံၤတဝဲန့ၣ်နီၤ Israel intelligence တဝဲန့ၣ်နီၤ တဲဝဲဒၣ်လၢဝဲန့ၣ် Iran, Iranian နီၤ, ပှၤ Iran ထံဖိကီၢ်ဖိတဝဲန့ၣ် ကူၣ်ထီၣ်ဖးလီၤဝဲဒၣ်လၢ ကကူးသံဝဲဒၣ် Donald Trump နီၤ. Donald Trump မ့ၢ်သံဒ်ပှၤကသးခုဒီဒူၣ်နီၤ, ခွံတလးနီၤ, Democrat နာ်က့ကသးခုနီၤ, အဝဲန့ၣ် Iran နာ်က့ကသးခု, ပှၤလၢ Europe နာ်က့ကသးခုနီၤ. အဝဲန့ၣ် အဃိန့ၣ် ဖဲအံၤန့ၣ်နီၤ Wall Street Journal လၢအမ့ၢ်ဝဲဒၣ်တၢ်ကစီၣ်သန့လၢအမံၤဟူသၣ်ဖျါတခါန့ၣ်နီၤ တဲဝဲဒၣ်လၢ Israel Embassy လၢ Washington တဝဲန့ၣ်နီၤ ဘၣ်တၢ်သံကွၢ်သံဒိဝဲဒၣ်အီၤ ဘၣ်ဃးဝဲဒၣ်လၢအဝဲန့ၣ် Iran အ mission နီၤ အတၢ်တိာ်နီၤ လၢ United Nation နီၤ အဂ့ၢ်အကျိၤတဝဲန့ၣ်နီၤ အဝဲန့ၣ် Israel အမီၢ်သီရူလၢအအိၣ်လၢ Washington ဒ်န့ၣ် တဆံဆၢဒၣ်ဘၣ်နီၤ. ဘၣ်ဆၣ်ဒီးနီၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ ဖဲလၢ Donald Trump တဝဲန့ၣ်နီၤ ကတိၤသကိးဝဲဒၣ်တၢ်လၢ NATO summit အဆၢကတီၢ်တဝဲန့ၣ်နီၤ အဝဲ ဒီး ကလဲၣ်နၤ Okay, okay. ယမ့ၢ်ဖးတၢ်ကစီၣ်န့ၣ် ကၠီညါတခါန့ၣ် ဟဲနုာ်လီၤမး မၤလီၤဘၢတၢ်မး ယသးပှံၢ်ဒီးနီၤ. Okay နီၤ, ဖဲအံၤတဝဲန့ၣ်နီၤ intelligence ပာ်ဖျါထီၣ်ဝဲဒၣ်နီၤ, တၢ်မဲာ်ချံပာ်ဖျါထီၣ်ဝဲဒၣ်လၢနီၤ Iran တဝဲန့ၣ် အဲၣ်ဒိးထုးလီၤကွံာ်ဒၣ်, အဲၣ်ဒိးထုးလီၤကွံာ်စ့ၢ်န့ၣ် အဲၣ်ဒိးမၤသံဝဲဒၣ် မ့ၢ်ဘၣ်တဲန့ၣ်နီၤ, အဲၣ်ဒိးမၤဘျ့ကွံာ်ဝဲဒၣ် အမဲရကၤခိၣ်နၢ်နီၤ လၢအမ့ၢ်ဝဲဒၣ် Donald Trump တဝဲနီၤ. ဒီးဖဲလၢ Donald Trump လဲၤဝဲဒၣ်လၢ Turkey ထံကီၢ်တဝဲန့ၣ်နီၤ အဝဲတဲလီၤဝဲဒၣ်နီၤ, ဒီးတဲဒၣ်လၢ I am on every list နီၤ, သးမံၤန့ၣ်ပာ်ဝဲဒၣ်လၢပှၤစရီပူၤခဲလၢာ်နီၤ, ဒီးတဲဝဲဒၣ်လၢတဂီၤညါအံၤန့ၣ် အထံၣ်ဝဲဒၣ်နီၤ, I am on every single one of their list and so far I guess I've been a little bit lucky but that maybe doesn't last very long နီၤ, ကစၢ်ခွံတလါလီၤနီၤ. Donald Trump တဲဒၣ်လၢသးမံၤတဝဲန့ၣ် ပာ်ဝဲဒၣ်လၢ Iran အဝဲန့ၣ်အ list နီၤ, စံးတၢ်န့ၣ် အဝဲန့ၣ် အတၢ်မၤနီၣ်ပူၤခဲလၢာ်ခဲဆ့နီၤ လၢကူၣ်သံဝဲဒၣ်နီၤ, တဲဒၣ်နာ်က့သ့ၣ်အီၤဒ်န့ၣ် သးဘူၣ်သးတီၤဂ့ၤဘၣ်ဆၣ်ဒီး တမ့ၢ်လၢကတူၢ်ယံာ်ယံာ်ဘၣ်နီၤ, ခွံတလါလီၤနီၤ. သုစဲး Donald Trump အံၤ တစဲးအံၤန့ၣ် ယတအဲၣ်ဒိးထံၣ်တၢ်သံတၢ်ပှၢ်စဲးန့ၣ်ဘၣ်နီၤ. အဃိန့ၣ် အဝဲအံၤန့ၣ် တၢ်ဂီၤတဘ့ၣ်နီၤ လၢ July 9 သီတဝဲနီၤ, ဖဲလၢအဝဲန့ၣ် ပှၤ Iran ထံဖိကီၢ်ဖိတဝဲနီၤ အဝဲသ့ၣ်ဟီၣ်တၢ်ယၢၤတၢ်လၢအခိၣ်နၢ်သံဆၢကတီၢ်န့ၣ်နီၤ နကထံၣ်ဝဲဒၣ်နီၤ အဝဲသ့ၣ် အဝဲန့ၣ် kill Trump နီၤ, တဲဒၣ်မၤသံ Trump မ့ၢ်ဧါနီၤ, အဝဲသ့ၣ်မၤလီၤဝဲဒၣ် post ဖးလဲၢ်စ့ၢ်ကီးနီၤ, ပှၤသ့ၣ်တဖၣ်န့ၣ် အတၢ်သးဟ့န့ၣ် ကၢ်သပှၢ်တၢၢ်လီၤနီၤ. ဘၣ်ဆၣ်ဒီးနီၤ အဝဲန့ၣ် နကထံၣ်ဘၣ်ဝဲဒၣ်နီၤ Donald Trump လဲၤလၢ Turkey န့ၣ်နီၤ အဝဲတဲလီၤဝဲဒၣ်လၢ Iran ကူၣ်မၤသံအီၤနီၤ အမံၤတဝဲန့ၣ် ဘၣ်တၢ်ကွဲးလီၤဝဲဒၣ်အီၤနီၤ လၢ list ခဲလၢာ်နီၤ. ယနာ်ဝဲဒၣ်လီၤနီၤ, ဘၣ်မနုၤဃိလဲၣ် ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤကဘုးဘၣ်နီၤ, လၢကီၢ်အမဲရကၤပူၤနာ်က့သ့ၣ်န့ၣ်နီၤ အဝဲသ့ၣ်အစုဒုၣ်စုတီၤအိၣ်ဝဲဒၣ်ဒီဒူၣ်လီၤနီၤ. အဃိန့ၣ် Donald Trump ဒီး Netanyahu တဝဲန့ၣ်နီၤ အဝဲကတိၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ Iran နီၤ တၢ်သဘံၣ်သဘုၣ်ဝဲအံၤနီၤ. ဒီးဒီပုၢ်ဝဲၢ် ယတဲသုတၢ်လၢအံၣ်စရ့လးထံကီၢ်န့ၣ် အမ့ၢ်ဆံၣ်ထဲလဲၣ်ထဲလဲၣ်နာ်က့သ့ၣ်န့ၣ် အမဲရကၤလိၣ်ဘၣ်ဝဲဒၣ်အံၣ်စရ့လးလီၤ. ဘၣ်မနုၤဃိလဲၣ်နီၤ, တၢ်လၢအမဲရကၤန့ၣ် အဝဲအဲၣ်ဒိး control ဝဲဒၣ်မုၢ်ထီၣ်တၢ်ခၢၣ်သးမ့ၢ်ဧါ, က control ဝဲဒၣ်မုၢ်ထီၣ်တၢ်ခၢၣ်သးန့ၣ် intelligence နီၤ, တၢ်မဲာ်ချံလၢအဂ့ၤကတၢၢ်လၢ မုၢ်ထီၣ်တၢ်ခၢၣ်သးလၢအ control တၢ်နံၤန့ၣ် အိၣ်ဝဲဒၣ်အံၣ်စရ့လးလီၤနီၤ. တၢ်လၢအံၣ်စရ့လးန့ၣ် အဒုၣ်ဒါပျံၤအီၤသပှၢ်တၢၢ်လီၤ. ဘၣ်မနုၤဃိလဲၣ် အဒုၣ်ဒါလဲၤစံၣ်လၢဖဲလဲၣ်ဖဲလဲၣ်နာ်က့သ့ၣ်န့ၣ် စံၣ်လၢဟီၣ်ခိၣ်ဖီခိၣ်န့ၣ် တပူၤဘၣ်နီၤ, လီၤလၢပီၣ်လဲၣ်ခံဒါနာ်က့သ့ၣ်တပူၤဘၣ်, ထီၣ်လၢမူခိၣ်နာ်က့တပူၤဘၣ်နီၤ. အဝဲသ့ၣ် တၢ်လၢအံၣ်စရ့လးအတၢ်မဲာ်ချံန့ၣ် အပတီၢ်ထီသပှၢ်လီၤနီၤ. အဒုၣ်ဒါတဝဲန့ၣ် လဲၤအိၣ်ဝဲဒၣ်လၢအဝဲန့ၣ် Dubai နီၤ, လဲၤအိၣ်ဝဲဒၣ်လၢ Qatar ထံကီၢ်သ့ၣ်ဒၣ်လဲာ်န့ၣ် အဝဲသ့ၣ်လဲၤနုာ်လီၤမၤသံဝဲဒၣ်သ့နီၤ. ဒ်န့ၣ်အသိးန့ၣ်နီၤ တဘျီန့ၣ်နီၤ ယတဲပၠးသုကမ့ၢ်ဧါနီၤ, အံၣ်စရ့လးထံဖိကီၢ်ဖိလီၤနီၤ, အလဲၤအမၤဘူၣ်တၢ်လၢအံၣ်စရ့လး nuclear နီၤ, တၢ်တ့ထီၣ်ဝဲဒၣ် nuclear လီၤ, ဘျီန့ၣ် ဆါလီၤအီၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် အံၣ်စရ့လးပျၢ်လီၤမတၤလဲၣ်, အံၣ်စရ့လးပျၢ်လီၤပှၤကညီပိာ်မုၣ်ဒိၣ်တၢ်ဂ့ၤတဂၤလၢလဲၤရဲၣ်န့ၢ်အီၤမ့ၢ်ဧါနီၤ, မ့ၢ်ဝံၤန့ၣ် ဘၣ်တၢ်ဟဲက့ၤဖီၣ်ဝဲဒၣ်အီၤ လၢတၢ်ပိာ်မုၣ်တဂၤအဃိန့ၣ်လီၤ. လဲၤရဲၣ်န့ၢ်အီၤအဃိန့ၣ်နီၤ ပှၤသ့ၣ်ညါအလီၢ်အကျဲသ့ၣ်မတၤသ့ၣ်ဒီး ဘၣ်တၢ်ဟဲက့ၤဖီၣ်အီၤတုၤလၢကီၢ်အံၣ်စရ့လးဒၣ်ဝဲ ဒီးဘၣ်တၢ်ဟ့ၣ်အီၤတၢ်စံၣ်ညီၣ်ဒၣ်ဝဲနီၤ. အဃိန့ၣ် ခဲခဲအံၤဒၣ်ဝဲန့ၣ် အဝဲဟးထီၣ်လၢကီၢ်အံၣ်စရ့လးအချၢတသ့ဘၣ် ဒ်သိးအတၢ်ခွဲးတၢ်ယာ်သ့ၣ် ပှၤပဲာ်ကွံာ်အတၢ်မ့ၢ်နီၤ နထံၣ်ဧါ, ခီဖျိလၢအဝဲကဲဝဲဒၣ် traitor နီၤ, ပှၤလၢအသမၢဝဲဒၣ် ပှၤလၢအယိကဒါဘီကၢ်န့ၣ်မ့ၢ်နီၤ. အဃိန့ၣ် Donald Trump ဒၣ်ဝဲန့ၣ် အဝဲကတိၤသကိးတၢ်ဒီး Netanyahu ဒီးအဝဲတဲဝဲဒၣ်ဘၣ်ဃးဝဲဒၣ်လၢမုၢ်ထီၣ်တၢ်ခၢၣ်သးအဝဲသ့ၣ်အတၢ်ဟူးတၢ်ဂဲၤအဂ့ၢ်အကျိၤဒၣ်ဝဲနီၤ. ဒီး Donald Trump ဒၣ်ဝဲန့ၣ် approve ဝဲဒၣ်နီၤ, စံးတၢ်န့ၣ်ဟ့ၣ်ဝဲဒၣ် တၢ်ပျဲလၢတၢ်ကဆါန့ၢ်ဝဲဒၣ် Turkey လၢအမဲရကၤအကဘီယူၤလၢအကဲဝဲဒၣ် F-35 နီၤ, fighter jet တခါန့ၣ်. အဃိန့ၣ် ကီၢ်အမဲရကၤဝဲအံၤန့ၣ်နီၤ ပှၤမ့ၢ်သံကွၢ်သုကီၢ်အမဲရကၤတၢ်ဖိတၢ်လံၤလၢအဆါဝဲဒၣ်အါကတၢၢ်လၢထံဂုၤကီၢ်ဂၤန့ၣ် မနုၤလဲၣ်သုသ့ၣ်ညါ, သုအိၣ်လၢကီၢ်အမဲရကၤစဲအံၤန့ၣ် တၢ်စုကဝဲၤနီၤ, တၢ်စုကဝဲၤ. အဃိန့ၣ် အါစုအါဘျီဖဲလၢအမဲရကၤတဲဝဲဒၣ်လၢတၢ်သဘျ့အဂ့ၢ်အကျိၤကါအံၤသ့ၣ်န့ၣ်နီၤ, အမဲရကၤအီၤဒ်န့ၣ် ခီၣ်ဆါန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်နီၤ, လၢထံကီၢ်သ့ၣ်တဖၣ်မ့ၢ်ဧါ, လၢတၢ်န့ၣ်ဃိတၢ်ဒုးတၢ်ယၤကဲထီၣ်ဝဲဒၣ်မ့ၢ်ဧါနီၤ. အဃိန့ၣ် Donald Trump န့ၣ် အဝဲန့ၣ် အဒုၣ်ဒါဒုးဖးအါညါနီၤ, အဒုၣ်ဒါဖးအါညါနီၤ, ထံကီၢ်ထံဒိၣ်ကီၢ်လဲၢ် လၢအဝဲန့ၣ် အကဲအဒုၣ်ဒါလၢအကူၣ်မၤသံအီၤကါန့ၣ်အိၣ်အသိးန့ၣ် လၢထံလီၢ်ကီၢ်ပူၤဒၣ်လဲာ်န့ၣ်နီၤ တၢ်ကူၣ်မၤသံဝဲဒၣ်တဘျုးဘျီမ့ၢ်နီၤ. အဃိန့ၣ် နဘၣ်ဆိကမိၣ်လီၤတံၢ်မ့ၢ်နီၤ, တၢ်လၢ Donald Trump အမ့ၢ်တကျၢၤသံဘၣ်ဒ်န့ၣ် တမ့ၢ်လၢပှၤကလူၤကူၣ်မၤသံအီၤထဲန့ၣ်ညါဘၣ် မ့ၢ်ဧါနီၤ. ခီဖျိလၢအဝဲမၤတၢ်သ့ၣ်တဖၣ်န့ၣ်နီၤ ကဲထီၣ်တၢ်နီၣ်တၢ်ဘျးလၢပှၤတနီၤလၢအမၤကဘျံးကဘျၣ်တၢ်မ့ၢ်ဂ့ၤနီၤ, ပှၤတနီၤလၢအဲၣ်ဒိးမၤဖဲအကစၢ်တၢ်စိကမီၤမ့ၢ်ဂ့ၤ လၢတၢ်န့ၣ်အဃိန့ၣ်နီၤ အဝဲန့ၣ် ပှၤသးဟ့ဝဲဒၣ်အီၤနီၤ. ဒီးဒီပုၢ်ဝဲၢ်တနံၤညါအံၤန့ၣ် ပကကွၢ်ဝဲဒၣ်နီၤ တခါခံခါလၢအဘၣ်ဃးဝဲဒၣ်လၢ immigration တစဲးနီၤ. Immigration နီၤ, ဘၣ်မနုၤဃိလၢယဘၣ်တဲ immigration လဲၣ်န့ၣ် ဘၣ်ထွဲဒီးပဝဲသ့ၣ်တဖၣ်နီၤ ပဟဲအိၣ်ဝဲဒၣ်လၢထံကီၢ်ဝဲအံၤနီၤ. ဒီးတၢ်လၢထံကီၢ်ဝဲအံၤန့ၣ် တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်နီၤ. ပှၤတဂၤလၢအမ့ၢ်မၤကမၣ်ထံကီၢ်တၢ်သိၣ်တၢ်သီတၢ်ဘျၢမ့ၢ်ဂ့ၤနီၤ, နကဲထီၣ် citizen ဝံၤလံဒၣ်လဲာ်န့ၣ် နမ့ၢ်မၤကမၣ်တၢ်လၢအဒိၣ်အမုၢ်လၢအကဲဒ်သိး တၢ်ယိကဒါဘီကၢ်န့ၣ်သ့ၣ်န့ၣ် တၢ်ထုးကွံာ်ဝဲဒၣ်န citizen ဒၣ်လဲာ်သ့, ဒီးတၢ်န့ၣ်အိၣ်ပာ်စၢၤလၢတၢ်ဘျၢအူနီၤ, အဝဲန့ၣ် နမ့ၢ်ဖးဘၣ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ. ဒီးဖဲအံၤန့ၣ် ပကွၢ်ဝဲဒၣ်နီၤ ပှၤတဂၤဝဲအံၤနီၤ, ပှၤတဂၤဝဲန့ၣ် ဘၣ်တၢ် deport ဝဲဒၣ်နီၤ. ပှၤတဂၤဝဲန့ၣ် ပှၤအိၣ်ဟဲဝဲဒၣ်လၢ Laos ထံကီၢ်နီၤ. တၢ်လၢ Laos ထံကီၢ်န့ၣ် အိၣ်ဖဲလဲၣ်ဒီပုၢ်ဝဲၢ်, အိၣ်သဃဲၤဝဲဒၣ်သးဒီး ကၠီၣ်တဲၣ်ကီၢ်နီၤ. တၢ်လၢ Laos ဒီးကၠီၣ်တဲၣ်သ့ၣ်န့ၣ် အဝဲသ့ၣ်အတၢ်ဆဲးတၢ်လၤဘူးလိာ်သး, မ့ၢ်ဘၣ်တဲန့ၣ် အဝဲသ့ၣ်ကဲဒၣ်ပှၤတဒူၣ်ဃီတထၢဃီကၢ်န့ၣ်သ့ၣ်န့ၣ် တကမၣ်ဘၣ်. အကျိာ်ဒၣ်လဲာ်န့ၣ်နီၤ အဝဲသ့ၣ်နၢ်ပၢၢ်လိာ်သးကဒဲကဒဲလီၤနီၤ. ဒီးပှၤတဂၤဝဲအံၤန့ၣ်နီၤ အကဲဒၣ်ပှၤ Minnesota ဒၣ်ဝဲနီၤ. ဒီးအဝဲမၤကမၣ်ဝဲဒၣ်တၢ် လဲၤစံၣ်ဖဲလဲၣ်ကီး ဒီးပှၤတဂၤဝဲအံၤန့ၣ်နီၤ အဝဲမၤကမၣ်ဒၣ်တၢ်မူတၢ်ရၤဖးဒိၣ်နီၤ. တၢ်စံးဝဲဒၣ်လၢအဝဲမၤကမၣ်ဒၣ်တၢ်ဒ်သိးလၢအဝဲန့ၣ် felony sex crime နီၤ, မၤတရီတပါပှၤဖိသၣ်နီၤ, မၤပယွဲၢ်ဖိသၣ်နီၤ, ကဲထီၣ်ဒၣ်လၢ 2006 နီၤ, အကဲ felony. တၢ်လၢ felony န့ၣ် ကဲတၢ်မူတၢ်ရၤလၢအပတီၢ်ထီကတၢၢ်လီၤ. ကွီၢ်မ့ၣ်ဖးဒိၣ်လီၤ မ့ၢ်ဘၣ်တဲမ့ၢ်နီၤ. ဘျီဒ်န့ၣ်နီၤ အဝဲမၤကမၣ်တၢ်နာ်က့သ့ၣ်န့ၣ် အဝဲ Minnesota အပဒိၣ်နီၤ, အ governor လၢအကဲဝဲဒၣ် Tim Walz ဒၣ်ဝဲန့ၣ် ပျဲကွံာ်ဝဲဒၣ်အီၤနီၤ, ဟ့ၣ်ဝဲဒၣ်တၢ်ထူၣ်ဖျဲး, ဘၣ်ဆၣ်ဒီး Marco Rubio နီၤ, ဒီးဒီပုၢ်ဝဲၢ် ယဆိကမိၣ်သုကြၢးသ့ၣ်ညါဝဲဒၣ် Marco Rubio နီၤ. ဘၣ်မနုၤဃိလဲၣ်နီၤ, ပှၤဝဲအံၤန့ၣ်နီၤ ဘၣ်သ့ၣ်သ့ၣ်မုၢ်တနံၤကဲထီၣ်ဝဲဒၣ် president သ့နီၤ, အဃိန့ၣ် ယကပျးန့ၢ်သုနီၤ. အဝဲန့ၣ်ကဲဒၣ် Marco Rubio, okay နီၤ, သုကွၢ်ဖျါ, အိၣ်လၢအမဲရကၤဒီး သ့ၣ်ညါသုခိၣ်သုနၢ်စဲးယ့ၣ်နီၤ, သ့ၣ်ညါခိၣ်နၢ်နီတဂၤဘၣ်, သ့ၣ်ညါထဲလီၤမတၤအ့ၣ်လိာ်သးဒီးမတၤလဲၣ်, သ့ၣ်ညါထဲလီၤမတၤ နီၢ်ဒိၣ်လဲၤဒွးလီၤအစ့ဧါမနုၤဒ် ယၤနာ်က့ ယကွၢ်ယဘျီခီအလီၤနံၤယ့ၣ်မ့ၢ်နီၤ, ယကွၢ်မုၢ်လၢ်ဝဲန့ၣ် ဒ့ခွါပနၢ်နၤမ့ၢ်မၤဒိဝဲန့ၣ် ဒီးအမဲာ်ဖးဒိၣ်တတိၢ်လၢဝဲန့ၣ် ယနံၤတကဲဒီးနီၤ. အဝဲန့ၣ်ကဲဒၣ် Marco Rubio နီၤ, ဒီးဒီပုၢ်ဝဲၢ် Marco Rubio န့ၣ် ခဲအံၤန့ၣ် အသးနံၣ်အိၣ်ဝဲဒၣ် 55 နံၣ်, အဝဲမ့ၢ်ဒၣ်ပှၤ Cuba ဖိနီၤ, အဝဲထံကီၢ်န့ၣ်နီၤ communist သ့ၣ်တဖၣ်ပၢဝဲဒၣ်တၢ်နီၤ, ဒီးတၢ်လၢ communist ပၢစ့ၢ်န့ၣ်နီၤ ထံကီၢ်န့ၣ်နီၤ တၢ်သဘျ့တအိၣ် တၢ်လဲၤထီၣ်လဲၤထီတအိၣ်ဘၣ်နီၤ, ဒီးအဝဲဒိၣ်ထီၣ်ဒၣ်လၢတၢ်ဖှီၣ်တၢ်ယာ်တဝဲ, အဝဲအမိၢ်ပၢ်တဝဲန့ၣ်နီၤ ဟဲအိၣ်စၢၤဝဲဒၣ်လၢထံကီၢ်ဝဲအံၤ, အမိၢ်ပၢ်န့ၣ်မၤဝဲဒၣ်တၢ်လၢ အဝဲန့ၣ်ပတီၢ် မုၢ်ဆ့ၣ်မုၢ်ဂီၤတၢ်မၤလီၤနီၤ, ဒ်သိး လဲၤမၤတၢ်လၢ bar ကန့ၣ်မ့ၢ်သ့ၣ်နီၤ, ဘၣ်ဆၣ်ဒီး Marco Rubio တဝဲန့ၣ် အဝဲကဲထီၣ်ပှၤကူၣ်ဘၣ်ကူၣ်သ့တဂၤတကးဒံးဘၣ်န့ၣ်နီၤ, အဝဲကဲထီၣ်ဝဲဒၣ် secretary နီၤ, နဲၣ်ရွဲၣ်နီၤ, ကီၢ်စဲၣ်နဲၣ်ရွဲၣ်စံးတၢ်န့ၣ်လၢအဝဲန့ၣ် အဝဲစိကမီၤဖးဒိၣ်ညါနီၤ လၢအဝဲ မ့ၢ်အကဲ secretary မ့ၢ်အကဲဝဲဒၣ် foreign minister လၢ okay deputy assume okay secretary of state နီၤ, အဝဲကဲဒၣ်နဲၣ်ရွဲၣ်ခိၣ်ကျၢၢ်ကန့ၣ်မ့ၢ်နီၤ, အဃိန့ၣ် အစိကမီၤဖးဒိၣ်ညါနီၤ, ဒီး ဒီပုၢ်ဝဲၢ်နီၤ, အဆိကတၢၢ်န့ၣ် ပကြၢးကွၢ်လိဝဲဒၣ်မ့ၢ်ဧါနီၤ, ပဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်ဟဲဝဲဒၣ်လၢအဝဲန့ၣ် ဘၣ်ကီဘၣ်ခဲ ပဟဲဖဲအံၤန့ၣ် ပတၢ်တအိၣ်ဒီးပှၤနီတမံၤဘၣ်. နာ်က့သ့ၣ်န့ၣ် တဘၣ်ဘှံးဘှါစၢၤသၢဒီးထံရူၢ်ကီၢ်သဲးဒီး ပဲာ်အၢပဲာ်သီကီၢ်ကူၣ်ကီၢ်နၢ် ထံကီၢ်တဂ့ၤ တဘၣ် နမ့ၢ်လူၤတၢ်သ့ၣ်တဖၣ်န့ၣ်မ့ၢ်နီၤ, အါတက့ၢ်ပှၤဒ်န့ၣ်သ့ၣ်တဖၣ် တၢ်အိၣ်မူတလဲၤထီၣ်လဲၤထီဘၣ်နီၤ, ဘၣ်သးဒိးသန့ၤသးလၢပဒိၣ်တၢ်မၤစၢၤ, ဘၣ်သးတၢ် free အကန့ၣ်, နဟဲအိၣ်ထံကီၢ်တဘ့ၣ်န့ၣ် နမ့ၢ်ပာ်လီၤသးလၢနမၤန့ၢ်မၤသ့တၢ်ခွဲးတၢ်ယာ်အိၣ်န့ၣ် နမၤသ့လီၤ. အဃိန့ၣ် Marco Rubio ဝဲန့ၣ်နီၤ, ဘၣ်သ့ၣ်သ့ၣ်မုၢ်တနံၤအကဲထီၣ်ဝဲဒၣ် အဝဲန့ၣ် ကီၢ်ခိၣ်တဂၤသ့မ့ၢ်နီၤ, အဃိသတးန့ၣ် ယအဲၣ်ဒိးဝဲဒၣ်လၢသုကွၢ်နီၣ်ပာ်. Okay, back to the story နီၤ, မုၢ်ကၢၢ်န့ၣ် ပတဲဝဲဒၣ်ပှၤတဂၤဝဲအံၤန့ၣ်နီၤ, အဝဲမၤကမၣ်တၢ်မ့ၢ်ဧါနီၤ, ဘျီဒ်န့ၣ် Tim Walz တဝဲန့ၣ် ပျၢ်လီၤဝဲအီၤနီၤ, အဝဲအိၣ်ဟဲဝဲဒၣ်လၢ Lao ထံကီၢ်နီၤ, ယတဲပျးသုဒီပုၢ်ဝဲၢ်, အမဲရကၤဝဲန့ၣ် ပှၤဟဲနုာ်ခူသူၣ်ခူလံာ်လၢအတဖိးသဲစးအိၣ်ဒီဒူၣ်, ယသ့ၣ်ညါဘၣ်မနုၤဃိလဲၣ်နီၤ, ယသကိးမုၣ်လီၤနီၤ, လၢအကဲဝဲဒၣ် Lao မုၣ်တဝဲ, အသံကွၢ်ယၤတဲဒၣ်လၢ အကကိးဝဲဒၣ်အကၠီလၢ Lao ထံကီၢ်န့ၣ် အကဘၣ်မၤဝဲဒၣ်ဒ်လဲၣ်ဒ်လဲၣ်နီၤ, ဘျီန့ၣ် တၢ်လၢနဒီပုၢ်ဝဲၢ်သ့ၣ် နကိးလိာ်သးတန့ၢ်ဘၣ်နီၤ, နကိးန့ၢ်ဒၣ်လီၤလၢနမိၢ်နပၢ် ဒီးနကိးန့ၢ်ဒၣ်လီၤလၢနဖိလၢအသးနံၣ်တပှဲၤဒံးဘၣ်လီၤ. နဒီပုၢ်ဝဲၢ် နဒီတခွါ န sponsor လိာ်သးလ့ၤတက့ၢ်တညီဘၣ်. နာ်က့သ့ၣ်န့ၣ်နီၤ အဝဲသ့ၣ်မၤကလဲၣ်န့ၣ် အါတက့ၢ် အါတက့ၢ်ပှၤဟဲလၢအမဲရကၤသ့ၣ်န့ၣ်နီၤ အခီၣ်ထံးန့ၣ် အဝဲသ့ၣ်ဟဲဝဲဒၣ်လၢ tourist visa နီၤ, အဝဲသ့ၣ်လဲၤကသုကသီကန့ၣ်သ့ၣ်လီၤ. နာ်က့သ့ၣ်န့ၣ် အဝဲသ့ၣ်ဟဲတုၤဝဲဒၣ်ဖဲအံၤဝံၤအီၤန့ၣ်န့ၣ် အိၣ်တလၢကွံာ်ဝဲဒၣ် visa တက့ၤလၢၤဝဲဒၣ်ဘၣ်. မ့ၢ်န့ၣ်တီထီၣ်ဝဲဒၣ် asylum နီၤ, asylum န့ၣ်ကဲဒၣ်တၢ်ဃ့အိၣ်ကဒုနီၤ, တနီၤန့ၣ် ဘၣ်တဃ့မံၤဟးဖျိးဘၣ်ဒၣ်လဲာ်န့ၣ် တီထီၣ်ဝဲဒၣ်တၢ်ဃ့အိၣ်ကဒုနီၤ. ပှၤလၢဟဲနုာ်လၢကီၢ်အမဲရကၤဒ်အိၣ်ဒီဒူၣ်နီၤ, လၢမ့ၢ်ဘၣ်တဲန့ၣ် အတဖိးသဲစးဘၣ်နီၤ, ပမ့ၢ်တဲဝဲဒၣ်ဒ်န့ၣ်အီၤဒ်န့ၣ်နီၤ, အဝဲန့ၣ် ဘၣ်သ့ၣ်သ့ၣ်ပှၤတနီၤကနၣ်တမုာ်ဘၣ်နာ်က့ အမ့ၢ်တီလီၤမၢ်နီၤ. Lorena too, when we will get the government money နီၤ, အိၣ်ခိးလီၤ ပဒိၣ်စ့တဂ့ၤ နတန့ၢ်ဘၣ်ဘၣ် တစိၤသးအံၤ okay, လဲၤဃုဖံးဃုမၤ okay, လဲၤဃုတၢ်ဖံးတၢ်မၤအီၣ်လီၤ ကစၢ်ကျိၣ်စ့, အိၣ်ခိးပဒိၣ်စ့တဂ့ၤနီၤ, ပဒိၣ်စ့န့ၣ် နအိၣ်ခိးန့ၣ် နတအီၣ်ဘၣ်အီဘၣ်ဘၣ်ခီလီနီၤ, နီၢ်ဒိၣ်ဟးမၤပျးနၤဟီဧါ. Okay, အဃိသတးန့ၣ်နီၤ ပှၤတဂၤဝဲအံၤန့ၣ်နီၤ အဝဲ အသးနံၣ်အိၣ်ဝဲဒၣ် 42 နံၣ်နီၤ, ပှၤလၢပတဲမုၢ်ကၢၢ်တဂၤအံၤနီၤ, ဒီးအမံၤမ့ၢ်ဝဲဒၣ် Tolu Van နီၤ, ဒီးဘၣ်တၢ်ဖီၣ်ဝဲဒၣ်အီၤနီၤ, Tim Walz ပျၢ်လီၤဝဲဒၣ်အီၤ ဆိကမိၣ်ဝဲဒၣ်လၢတၢ်ဝဲန့ၣ် ကထူၣ်ဖျဲးနီၤ, နာ်က့သ့ၣ်အီၤဒ်န့ၣ် US Immigration Custom နီၤ, ICE တဝဲန့ၣ် ဖီၣ်ဝဲဒၣ်အီၤ ဒီး deport ကွံာ်ဝဲဒၣ်အီၤန့ၣ်လီၤနီၤ. အဃိသတးန့ၣ်နီၤ Marco Rubio တဲဝဲဒၣ်နီၤ နမ့ၢ်မၤကမၣ်တၢ်ဒ်န့ၣ်နီၤ ပကက့ၤတၢၢ်ကွံာ်နၤလၢနထံနကီၢ်လီၤနီၤ. အဃိသတးန့ၣ် နမ့ၢ်မၤကမၣ်လၢထံကီၢ်ဝဲအံၤန့ၣ် နဟဲလၢ refugee နကဲမနုၤမနုၤအံၤန့ၣ် ပှၤက့ၤတၢၢ်ကွံာ်နၤသ့. အဃိသတးန့ၣ်နီၤ အဝဲန့ၣ် နကဘၣ်ပာ်ကဲဝဲဒၣ်တၢ်သိၣ်တၢ်သီတၢ်ဘျၢနီၤ. ဒီးလၢအဝဲတဂၤအံၤဒ်နီၤ အိၣ်ဒံးတဂၤအံၤနာ်က့ တဂၤအံၤအီၤဒ်န့ၣ် အကဲမလဲနီၤ, ပှၤအိၣ်တနီၤန့ၣ်နီၤ အကဲမုၢ်ကဲမလဲနီၤ. ဒီးပှၤတဂၤဝဲအံၤနီၤ ပှၤတဂၤဝဲအံၤန့ၣ် အကဲဝဲဒၣ်ပှၤ Iranian နီၤ, အကဲဒၣ်ပှၤ Iran ယဆိကမိၣ်အကဲဘၣ် gay နီၤ. နအိၣ်လၢအမဲရကၤ နကဲ gay န့ၣ် တၢ်ဂ့ၢ်ကီတအိၣ်ဘၣ်နီၤ. နကဲ gay လၢအံၣ်စလၣ်ထံကီၢ်န့ၣ် ပှၤကွံာ်လီၤသံနၤလၢတၢဖးထီနီၤ. အဃိသတးန့ၣ်နီၤ ပှၤတဂၤဝဲအံၤစ့ၢ်ကီးန့ၣ်နီၤ အဝဲအီၤဒ်န့ၣ် အိၣ်လၢကီၢ်အမဲရကၤပူၤ နာ်က့သ့ၣ်အီၤန့ၣ် ဆီၣ်ထွဲဝဲဒၣ် terrorist နီၤ, ပာ်ဖျါထီၣ်ဝဲဒၣ် တၢ်ဆီၣ်ထွဲဝဲဒၣ် အဝဲန့ၣ်ပှၤလၢအထီဒါအမဲရကၤနီၤ, ဒီးတၢ်ကရၢကရိလၢအမၤဝဲဒၣ်တၢ်မၤပျီၢ်မၤဂီၤ တၢ်မၤသံမၤဝီသ့ၣ်, အဃိသတးန့ၣ် တၢ် deport ကွံာ်ဝဲဒၣ်အီၤလီၤ. အဃိသတးန့ၣ် ရှဲရှဲဖိလီၤနီၤ, နဟဲအိၣ်လၢထံကီၢ်လဲၤလဲၤလဲၤ Twin City နီၤ, ဖဲအံၤန့ၣ် ဘူဘိ Homeland Security ICE deported Thao Vue, the illegal alien, child rapist နီၤ. အဝဲဒ်န့ၣ်ကဲဒၣ် illegal ဘၣ်ဒံးနီၤ, ဟဲအိၣ်လၢအတဖိးသဲစးဘၣ်ဒံး, အမၤတရီတပါဘၣ်ဖိသၣ်ဒံးနီၤ. အဃိန့ၣ် လၢန့ၣ် ICE ဖီၣ်ဝဲဒၣ် ဒီး deport ကွံာ်ဝဲဒၣ်အီၤနီၤ. နဟဲအိၣ်လၢပှၤထံပှၤကီၢ် နကဟဲအီၣ်ခီလီမ့ၢ် နကဟဲမၤတၢထီၣ်တၢလီၤတၢ် ထံဖိကီၢ်ဖိဖဲအံၤ ဘၣ်ဟ့ၣ်တၢ်ခိတၢ်သွဲ ဘၣ်လုၢ်အီၣ်လုၢ်အီနၤဒီး အခီပညီအိၣ်ဝဲလဲၣ်မ့ၢ်ဧါနီၤ. When you going to tell the story? You haven't tell a story for a long time. I keep listening your old story so many times. ယကတဲပျးသုမ့ၢ်နီၤ, ယက surprise သုတခါနီၤ. တၢ်တလါခံလါညါအံၤန့ၣ် ဘၣ်မနုၤဃိလၢယထီၣ် live တချုးဘၣ်လဲၣ်နီၤ, အဝဲန့ၣ် ယတဲပျးသုလၢယလီၤဖးလံမ့ၢ်ဧါနီၤ. သုကဆိကမိၣ်လၢတဲလိာ်ကွဲ တတဲလိာ်ကွဲဘၣ်နီၤ. အဃိန့ၣ် ယကလဲၤဖျီတၢ်လၢ Europe မ့ၢ်နီၤ, ခဲကတနွံန့ၣ် ယကလဲၤတၢ်လီၤ. အဃိန့ၣ် ယကတဲာ်ကတီၤပာ်သးယ Eli ယဖုးဘၣ်သးနီၤ, ယဖိခွါဝဲန့ၣ် ယကတဲာ်ကတီၤပာ်သးနီၤ, ယပှ့ၤပာ်တၢ်ဖျီဆ့ကၤသ့ၣ် မနုၤမတၤသ့ၣ်ခဲခဲဆ့အဃိန့ၣ် ခဲကနွံန့ၣ် ယကလဲၤလၢ Europe လီၤ, ယကပျးန့ၢ်သု, okay. တဲပျးပှၤညီနီတဂ့ၤ, တဲပျးပှၤညီနီတဂ့ၤ, တဲလီၤလၢ live. Okay, ယမ့ၢ်ဟဲက့ၤမးန့ၣ် ယကတဲန့ၢ်သု story ကိးနၤဒဲး, okay. မ့တမ့ၢ်ဒီး ယအိၣ်တ့ၢ်လၢဖဲန့ၣ်လီၤ, ယအိၣ်တ့ၢ်လၢဖဲန့ၣ်နီၤ, ဘျီန့ၣ် ယကတဲန့ၢ်သု story ကိးမုၢ်နၤဒဲးလၢယဝၤဟုလၢ်. Okay, okay နီၤ, အဃိန့ၣ် ပှၤတဂၤဝဲအံၤနီၤ တၢ် deport ကွံာ်ဝဲဒၣ်နီၤ, deport ကွံာ်, သုကွၢ်ဖျါ ဟဲ Okay, ဒီးဆူညါတခါလၢယကတဲပျးသုန့ၣ်လီၤ, ဒီပုၢ်ဝဲၢ်, ဒီပုၢ်ဝဲၢ်နီၤ, ဆူညါတခါလၢယကတဲပျးဝဲဒၣ်သုန့ၣ်နီၤ, တၢ်တခါအံၤ လီၤသးကညီၤညါနီၤ, အကဲထီၣ်လၢတရူးကီၢ်နီၤ, ခဲအံၤန့ၣ် တရူးကီၢ်နာ်က့ထံဒိၣ်လီၤသုထံၣ်ဧါ, ထံဒိၣ်လီၤဖးဒိၣ်ညါနီၤ, နာ်က့သ့ၣ်အတ့ထီၣ်ဝဲဒၣ်, အတ့ထီၣ်ဝဲဒၣ် တၢ်တခါန့ၣ် အစၢၢ်လီၤဝဲဒၣ်လၢထံဝဲန့ၣ် အအိးထီၣ်သးဒ်သိးလၢတိၤအပိစါနီၤ, ဒ်သိးလဲၤမၤစၢၤဒၣ်ပှၤညီန့ၣ် ယဆိကမိၣ်သုထံၣ်လၢအဝဲန့ၣ် social media နီၤ. လံ အဝဲန့ၣ်တၢ်ပိာ်မုၣ်တဂၤဝဲအံၤန့ၣ်နီၤ, အအိၣ်ဖျဲၣ်ဝဲဒၣ်အဖိန့ၣ်, တဲဝဲဒၣ်အိၣ်ဖျဲၣ်ဝဲဒၣ်အဖိလွံၢ်ဂၤနီၤ, အိၣ်ဖျဲၣ်ဝဲဒၣ်အဖိလွံၢ်ဂၤနီၤ, ဘျီဒ်န့ၣ် အဝၤဟးစံၣ်သဒၣ်အီၤ, ဘၣ်မနုၤဃိလဲၣ်, အဝၤဒၣ်ဝဲန့ၣ်နီၤ ဟ့ၣ်ဝဲဒၣ်တၢ်ဆါဟံၣ်အဘူးအလဲတန့ၢ်ဘၣ်အဃိန့ၣ် ဟးစံၣ်သဒၣ်ဝဲဒီး ဖးန့ၢ်ယၤနီၤ, ဒီးပဒိၣ် ယဆိကမိၣ်ဒၣ်ကဲအံၤန့ၣ်နီၤ ပဒိၣ်ကြၢးကွၢ်ထွဲမ့ၢ်နီၤ, ဒီးဖဲအံၤဒၣ်ဝဲန့ၣ်နီၤ ယကတဲပျးဝဲဒၣ်သုနီၤ, လၢတရူးအထံကီၢ်မ့ၢ်နီၤ, တရူးအထံကီၢ်လၢဟူနါဖဲန့ၣ်ဒၣ်ဝဲန့ၣ်နီၤ, မိၢ်ဒၢတဂၤဝဲအံၤန့ၣ် အဝဲအိၣ်ဖျဲၣ်ဝဲဒၣ်အဖိလွံၢ်ဂၤဝဲန့ၣ် ဂ့ၤဂ့ၤဘၣ်ဘၣ်လီၤနီၤ. ဘျီဒ်န့ၣ် အဝဲအိၣ်ဖျဲၣ်ဝဲဒၣ်အဖိဝံၤအီၤဒ်န့ၣ်နီၤ အဝၤဒၣ်ဝဲန့ၣ်နီၤ ဟးစံၣ်သဒၣ်ဝဲဒၣ်အီၤအဃိန့ၣ်နီၤ တၢ်ကစီၣ်ဝဲန့ၣ် ဟူထီၣ်သးလီၤဝဲဒၣ်နီၤ. ဒီးအဝဲအသးနံၣ်ဝဲဒၣ် နံၣ် 30 မ့ၢ်နီၤ. အဃိန့ၣ် ဖဲလၢအဒၢခါန့ၣ် အလဲၤဆဲးကွၢ်ဝဲန့ၣ်နီၤ ဖျါလၢအဖိကအိၣ်တဃံးဝဲဒၣ်သၢဂၤ, ဘၣ်ဆၣ်ဒီးအိၣ်ဖျဲၣ်သပှၢ်တၢၢ်န့ၣ် အတၢ်အိၣ်ဝဲဒၣ်လွံၢ်ဂၤဒၣ်ဝဲနီၤ. ဘျီဒ်န့ၣ်နီၤ အဝၤဒၣ်ဝဲန့ၣ်နီၤ ဖုသံပျီၢ်သံဝဲန့ၣ်နီၤ အဝဲန့ၣ်ပံးကးဝဲဒၣ်အ phone ဒီးဟးစံၣ်ကွံာ်ဝဲဒၣ်နီၤ. ဘျီဒ်န့ၣ် တဲဝဲဒၣ်လၢ လၢခံအီၤန့ၣ် ပှၤလဲၤဃုနီၤ အဝၤဒၣ်ဝဲန့ၣ်နီၤ အဝၤန့ၣ် အတကျၢၤသံဘၣ်နီၤ အအိၣ်လၢဟံၣ်တဲဒၣ် ပံးကွံာ်ဝဲဒၣ် phone သ့ၣ်မတၤသ့ၣ်ဒီးအဂဲၤ game နီၤ. ယဆိကမိၣ်အဂဲၤ game ဘျီဒ်န့ၣ် အစွဲ game ယဲနီၤ တနီၣ်ဖိနီၣ်မါလၢၤဘၣ် ကန့ၣ် မျိုးသ့ၣ်စၢ်မျိုး မ့ၢ်နီၤ. အဃိသတးန့ၣ် အဝဲန့ၣ် အမံၤပှၢ်အီၤဒ်န့ၣ် အမံၤပှၢ်အီၤဒ်န့ၣ် မၢအဆါလီၤကွံာ်အဖိသၢဂၤ ဖးန့ၢ်ညါနီၤ. အမံၤပှၢ်မၢအဆါလီၤကွံာ်အဖိသၢဂၤဒီး တဲဒၣ်လၢ ကကွၢ်ထွဲဒၣ်တဂၤလီၤန့ၣ် တဲဒၣ် မ့ၢ်ကွၢ်ထွဲဒၣ်ကိးဂၤဒဲးန့ၣ် အမၤဒၣ်တၢ်ဘူးတၢ်လဲတနၢၤဘၣ်နီၤ. နာ်က့သ့ၣ်အီၤဒ်န့ၣ် တၢ်ပိာ်မုၣ်တဂၤလၢအအိၣ်ဖျဲၣ်ဖိအံၤန့ၣ်နီၤ အဝဲတတူၢ်လိာ်ဝဲဒၣ်ဘၣ်နီၤ, တတူၢ်လိာ်ဝဲဒၣ်ဘၣ်နီၤ, တဲဒၣ်လၢအကကွၢ်ဝဲဒၣ်အဖိကိးဒံနီၢ်ဂၤဒဲးလီၤနီၤ. ဖးန့ၢ်နီၤ, ဖးန့ၢ် ကဲတၢ်ဂၤလၢအဟူထီၣ်သးလီၤခဲအံၤန့ၣ်မနုၤလဲၣ်. တၢ်ဂၤလၢအဟူထီၣ်သးလီၤန့ၣ် အဝဲတနံၤန့ၣ် အဝဲတနံၤ လၢကီၢ်ပယီၤန့ၣ်မ့ၢ်နီၤ, လၢကီၢ်ပယီၤန့ၣ် ပှၤဂဲၤ game အိၣ်တခါနီၤ, ပှၤဂဲၤဒၣ် slot game လၢအဝဲန့ၣ် phone ပူၤသ့ၣ်သ့မ့ၢ်နီၤ, ဘျီပှၤဘၣ်ဟ့ၣ်လၢစ့ လီၤဂာ်ဒ်သိးပှၤလဲၤဂဲၤလၢ casino ကန့ၣ် အပိာ်စၢ်မ့ၢ်နီၤ, casino လၢ phone ပူၤမ့ၢ်နီၤ, သုဂဲၤက့ၤဧါ, ကစၢ်ဂဲၤတဂ့ၤနီၤ, ခဲကနံၣ်န့ၣ် သုမ့ၢ်စွဲန့ၣ် သုကတိၤသုစ့တအါဘၣ်နီၤ. ဘျီဒ်န့ၣ် ပှၤသးစၢ်တဂၤဝဲအံၤန့ၣ် လၢကီၢ်ပယီၤလီၤ အိၣ်ဝဲဒၣ်လၢလါၡိမ့ၢ်နီၤ, ဘျီန့ၣ် အဂဲၤလိာ်ကွဲဒၣ် game တခါန့ၣ် ဘျီအစ့ရှုံး, အစ့ရှုံးဘျီဒ်န့ၣ် ယဆိကမိၣ်အဝဲဟးနီၣ်ကါကန့ၣ်ဘျီဒ်န့ၣ် တီတၢ်ဖိတၢ်လံၤပှၤဟ့ၣ်လီၤစ့န့ၣ်ယါနီၤ, ပှၤဟ့ၣ်လီၤစ့သ့ၣ်မတၤသ့ၣ်အီၤဒ်န့ၣ်နီၤ, အဝဲဂဲၤဝဲဒၣ် game ဒီးစ့သ့ၣ်တဖၣ်န့ၣ်ကၠီနီၤ, အဃိသတးန့ၣ် စွဲဝဲဒၣ်ကန့ၣ်မ့ၢ်နီၤ, ဒီးတုၤလၢတၢ်ကိၢ်တၢ်ဂီၤဘၣ်အီၤန့ၣ် အကူၣ်တဘၣ်စၢ်တဘၣ်လၢၤန့ၣ် အစၢလီၤစှဲၤသံသး, အဃိန့ၣ် တၢ်န့ၣ် တၢ်ဃုဝံနီၤ, တၢ်ကန့ၣ် တၢ်ဃုဝံနီၤ, အဃိန့ၣ် game သ့ၣ် တၢ်ဂဲၤ casino သ့ၣ်မတၤသ့ၣ်နာ်က့ မၤဘၣ်ဒိတၢ်အိၣ်မူဖးဒိၣ်ညါနီၤ. ကဲ လၢခံတၢတခါန့ၣ် ကဲ ခဲခဲအံၤတဝဲန့ၣ်နီၤ လၢ soccer နီၤ တၢ်ထူဝဲဒၣ်ဘီသ့ၣ်န့ၣ်နီၤ ပှၤမံၤဒိၣ်ကတၢၢ်န့ၣ်နီၤ ယထံၣ်ဝဲဒၣ်ပှၤတဂၤအံၤနီၤ Haaland နီၤ, Haaland န့ၣ် အကဲဒၣ်ပှၤ Sweden ဖိနီၤ, အသးနံၣ်န့ၣ် အိၣ်ဝဲဒၣ် 25 နံၣ်လီၤဘၣ်ယၤ, ကစၢ်ဧၢ အသးနံၣ်အိၣ် 25 နံၣ်လီၤနီၤ, အဝဲမၤသးလီၤနံၤက့နီၤ, ဘျီဒ်န့ၣ် အထူဘီဖျဲၣ်က့နီၤ, ပှၤအသွ့ဝဲဒၣ် goal နီၤ, အထူန့ၢ်ဝဲဒၣ် goal န့ၣ်ယၤ goal မၤမၢ်လီၤနီၤ ပှၤတဂၤအံၤန့ၣ်နီၤ, အဃိန့ၣ် ယကွၢ်မုာ်မးလၢအမ့ၢ်မၤလီၤနံၤထီၣ်အသးန့ၣ် ယကွၢ်လီၤနံၤသပှၢ်တၢၢ်လီၤနီၤ, အကစၢ်တခဲဘၣ်မ့ၢ်နီၤ, ဒ်သိးအကဲပှၤကညီတဂၤလၢအိၣ်မူသူၣ်ဖှံသးညီ အတဲာ်တီမုၢ်ဒိၣ်တၢ်ဂ့ၤမးနီၤ, အဃိန့ၣ် ယကွၢ်ဝဲဒၣ် ပှၤဂဲၤလိာ်ကွဲဝဲဒၣ်အဝဲန့ၣ် ဖျၢၣ်ထူန့ၣ် ပှၤမံၤထီၣ်န့ၢ်အီၤနီၤ, ဘၣ်ဆၣ်ဒီးတနံၤညါအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢဒ်သိး ပှၤမံၤဒိၣ်သ့ၣ်အမံၤလီၤဂ့ၤနီၤ, ဒ်သိး Messi သ့ၣ် Argentina သ့ၣ်နီၤ, ယနၢ်ဟူဝဲဒၣ်လၢဒ်သိး Argentina team တဝဲန့ၣ်ခဲအံၤန့ၣ် ဘၣ်တၢ်ဃိထံသ့ၣ်ညါအီၤနီၤ, တဲလၢပှၤကွၢ်မဲာ်အီၤအကါန့ၣ်သ့ၣ်ဒီး အဝဲန့ၣ် Yeah, FBI and money laundering investigation နီၤ, တဲဝဲဒၣ်လၢ FBI တဝဲန့ၣ်နီၤ အဝဲသ့ၣ်ဃိထံသ့ၣ်ညါဝဲဒၣ်လၢနီၤ မ့ၢ် Argentina team တဝဲန့ၣ်နီၤ တၢ်အီၣ်ကျိၣ်အီၣ်စ့သ့ၣ်အိၣ်ဧါနီၤ, ဘၣ်မနုၤဃိလဲၣ် FBI examine transfer 300 million through US bank Florida shell company try to determine the relationship between AFA and private international commercial agent နီၤ, အဃိန့ၣ်မ့ၢ် FBI ထံၣ်ဝဲဒၣ်ဒ်သိးပှၤလွဲစ့အကကွဲၢ် 300 တခါမ့ၢ်နီၤ, အဃိန့ၣ်မ့ၢ်စ့တခါန့ၣ် မ့ၢ်အဘၣ်ထွဲဝဲဒၣ်ဒီးဒ်သိး Argentina ထိကျိၣ်ထိစ့အကါန့ၣ်မ့ၢ်သ့ၣ်နီၤမ့ၢ်နီၤ, ဘၣ်မနုၤဃိယနၢ်ဟူဝဲဒၣ်လၢ Argentina တဝဲန့ၣ် တၢ်ကွၢ်မဲာ်အီၤကါန့ၣ်မ့ၢ်ဧါနီၤ, အဃိန့ၣ်ပှၤတစဲးဘၣ်, ယထံၣ်ဝဲဒၣ်လၢအဝဲန့ၣ် ယနီၢ်မုၣ်တဂၤလၢ Norway တဲဒၣ် ပှၤ team အဂၤမ့ၢ်နၢၤနၢၤတဝဲ Argentina မ့ၢ်တနၢၤန့ၣ်ဝံၤလီၤနီၤ, နာ်က့တနံၤညါအံၤန့ၣ်နီၤ အဝဲန့ၣ် Norway အမံၤထီၣ်ဖးဒိၣ်နီၤ ခီဖျိလၢ Haaland အဃိမ့ၢ်နီၤ, ယဆၢမုၢ်လၢ်လၢအဝဲသ့ၣ်ကနၢၤနီၤ, မ့ၢ် England ကနၢၤဧါ တသ့ၣ်ညါဘၣ်နီၤ, သ့ၣ်ကွၢ်ဝဲထူဘီက့ၤနီၤ, ယဲဒ်ယကွၢ်ပူၤဘျါပူၤဘျါလီၤ. Okay, တၢ်ဘျုးကိးဂၤဒဲးလီၤနီၤ ဒီပုၢ်ဝဲၢ်သ့ၣ်, လၢခံကတၢၢ်တခါန့ၣ် ခဲမုၢ်ဆ့ၣ်တဝဲန့ၣ် open house အိၣ်ဝဲဒၣ်လၢ Woodbury ဖဲန့ၣ်နီၤ, အဃိန့ၣ် ပှၤအိၣ်လၢ Minnesota အဃုဟံၣ်ဃုဃီမ့ၢ်အိၣ်န့ၣ်နီၤ, ခဲမုၢ်ဆ့ၣ်န့ၣ် Woodbury အနၣ်ရံၣ် 10 တုၤလၢ 12 နၣ်ရံၣ် ယမၤဝဲဒၣ် open house လၢဟံၣ်တဖျၢၣ်လၢပ list လီၤဝဲဒၣ်, ဒီးခါလွံၢ်ဖျၢၣ်, ဒီးတၢ်ဟးလီၢ်ခံဖျၢၣ်နီၤ, အ square feet န့ၣ် 2800 ဘျဲၣ်ညါ ဖးလဲၢ်က့ညါမ့ၢ်နီၤ, garage န့ၣ်သၢဖျၢၣ်နီၤ, အဝဲန့ၣ်ဟံၣ်န့ၣ်ကနၣ်လီၤ အကဲပှၤကညီအဟံၣ်နာ်က့သ့ၣ် အကစၢ်အိၣ်ဝဲဒၣ်စှၤကိာ်ဖိလီၤမ့ၢ်, ဒ်သိးအဟံၣ်ဖိဃီဖိအဂၤအိၣ်ဒီး အဝဲန့ၣ် အဝဲသ့ၣ် အိၣ်ဝ့ၤဝီၤကန့ၣ်လီၤတံၢ် အဃိန့ၣ် ကဆှဲကဆှီဒီး ဖူသီထီၣ်က့ၤဝဲဒၣ် မၤကဆှီဝဲဒၣ်ကနၣ်နီၤ, အဃိသတးန့ၣ် သုမ့ၢ်ချုးဒီးလဲၤကွၢ်ခဲမုၢ်ဆ့ၣ်နီၤ, address န့ၣ် ယပာ်လီၤဝဲဒၣ်ယ video လၢယမၤ live stream တခါန့ၣ်နီၤ, အဃိသတးန့ၣ် နက့ၤကွၢ်စးဝါနီၤ. Okay ဒီပုၢ်ဝဲၢ်သ့ၣ်နီၤ ယစံးဘျုးသုလီၤနီၤ, တဘျီတခီၣ်န့ၣ် ယဟဲထီၣ် live တချုးဘၣ်နာ်က့သ့ၣ် သုခိးကွၢ်ဝဲယၤက့နီၤ, ယသးခုသပှၢ်တၢၢ်လီၤနီၤ, ကဲသုက share ဒၣ် video ဝဲအံၤနီၤ, ဒီးယကကျဲးစၢးလၢအဂ့ၤကတၢၢ်လၢက live နီၤ, နာ်က့တဘျီတခီၣ်န့ၣ် နဘၣ်နၢ်ပၢၢ်က့နီၤ, အဝဲန့ၣ် ကစၢ်နာ်က့တၢ်ကၢၣ်တဘျီဘျီ တဆူၣ်တချ့ဘၣ်တဘျီဘျီ တၢ်မၤအါတဘျီဘျီထံၣ်ဧါနီၤ, သုကွဲးခိၣ်ဆူၣ်ဂ့ၤဧါ, လၢညါယတံာ်ခိၣ်ဆူၣ်တခါအံၤနီၤ. ယတုၤသ့ၣ်ခိၣ်ဆူၣ်တခါ ယလၤအၢညါနီၤ, တဘျီညါအက့ၤထီထီၣ်က့ၤလံနထံၣ်ဧါနီၤ, အက့ၤထီထီၣ်လံ, ယမ့ၢ်မၤဘျၢယခိၣ်ဆူၣ်န့ၣ် အဖျါဖးထီကံၣ်နထံၣ်ဧါနီၤ, နာ်က့ ယမ့ၢ်တမၤဘျၢအီၤဘၣ်န့ၣ် အဝဲဖျါစဲးဖိလီၤနီၤ, အဃိန့ၣ် သုကွၢ်ခိၣ်ဆူၣ်ဂ့ၤမ့ၢ်တဂ့ၤဘၣ်လဲၣ်, မ့ၢ်ဂ့ၤန့ၣ်တဲ ကဲ နၤလၢဂ့ၤကိးဂၤဒဲးနီၤ, ယွၤဆိၣ်ဂ့ၤကိးဂၤဒဲး ပထံၣ်လိာ်သးခဲမုၢ်ဆ့ၣ် okay. ဒီးမုၢ်သၢနံၤန့ၣ် ယကလဲၤလၢယူရိးလီၤ, ယကလဲၤဖျီသးလီၤအဃိန့ၣ် အိၣ်ခိးကွၢ်လၢ်နီၤ, ယကပာ်လီၤန့ၢ်သုတၢ်ဖျီလၢအဝဲန့ၣ်, အဝဲန့ၣ် Facebook ပှၤဟံးဝၤ, ပှၤဟံးဝၤတဂၤလီၤ, ယဟံးဝၤခံဂၤလံ. Okay, နၤလၢဂ့ၤ bye bye. သုကဆိကမိၣ်လၢယတဲကးကီတၢ်လီၤ. ကဲ နၤလၢဂ့ၤနီၤ, ဒီပုၢ်ဝဲၢ်ကိးဂၤဒဲးနီၤ. I'm sorry. The most important in life is be happy. Yes. Okay, နၤလၢဂ့ၤကိးဂၤဒဲး ပထံၣ်လိာ်သးခဲမုၢ်ဆ့ၣ်နီၤ, မံမုာ်မုာ်.